ဆိစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးဒိၣ်မး လၢပာ်မူဒံးပှၤ ပပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကိးဆၢကတီၢ်ဒဲး, တၢ်ကကီကခဲနာ်က့ထဲလဲၣ်ထဲလဲၣ်, မ့ၢ်လၢကစၢ်လဲၤတၢ်လၢပမဲာ်ညါဒီးပပိာ်အခံအဃိန့ၣ် တၢ်ဂ့ၢ်ကီတဘၣ်ပှၤနီတမံၤဘၣ်. အဃိပတစံးဘျုးကစၢ်အဖှိၣ်တသ့ဘၣ်, ဒီးပစံးဘျုးယွၤပှၤဂီၢ်မုၢ်ကိးဂၤဒဲး, ဒီးယွၤပှၤဂီၢ်မုၢ်လၢတၢ်လီၢ်ဖံးမ့ၢ်ဂ့ၤ တၢ်လီၢ်ကိးပူၤဒဲးမ့ၢ်ဂ့ၤ လၢအဘူၣ်သကိးဘါသကိးတၢ်ဒီးပှၤ မ်တနံၤညါအံၤ ကစၢ်ယွၤတၢ်ဆိၣ်ဂ့ၤဆိၣ်ဝါလၢအအဲၣ်ဒိးဆိၣ်ဂ့ၤပှၤ ကလီၤဘၣ်လၢပလိၤထူးထီၣ်လၢလၢပှဲၤပှဲၤ မ့ၢ်ပတၢ်ဆၢဂ့ၤဘၣ်ယွၤပှၤဂီၢ်မုၢ်ကိးဂၤဒဲးခီဖျိခရံာ်အမံၤလီၤ. တဂီၤညါအံၤ ပကအိၣ်သကိးလီၤပသး တၢ်ဂ့ၢ်ဖိလၢပက တၢ်ဂ့ၢ်အခိၣ်တီဖိလၢအမ့ၢ်ဝဲဒၣ် ကွၢ်ကဒါက့ၤနတၢ်မၤတဖၣ်, ပကကွၢ်ကဒါက့ၤတနံၤဘၣ်တနံၤလၢပတၢ်အိၣ်မူပတၢ်မၤသ့ၣ်တဖၣ်နီၤ, ကွၢ်ကဒါက့ၤနတၢ်မၤသ့ၣ်တဖၣ်. ဒ်ပှၤပၢၤလီၢ်ဆ့ၣ်နီၤဖးဖျါဝဲဒၣ်လံာ်စီဆှံမုၢ်ကတဆၢအသိး, ပမ့ၢ်ဖးအီၤ သၢဆၢလွံၢ်ဆၢဖိန့ၣ် ပကထံၣ်ဘၣ်ဝဲဒၣ်တၢ်ဂ့ၢ်ဖိဖဲန့ၣ်လီၤတံၢ်လီၤဆဲးလီၤ. တနံၤညါအံၤ ပဝဲသ့ၣ်ပအိၣ်မူလၢဟီၣ်ခိၣ်, ပှၤတနီၤနီၤန့ၣ် အဝဲသ့ၣ် တနံၤဘၣ်တနံၤလၢအတၢ်အိၣ်မူအတၢ်လဲၤ အတၢ်ဖံးတၢ်မၤန့ၣ် အဝဲသ့ၣ်ကွဲးဃာ်ဝဲဒၣ်. ယထံၣ်ဘၣ်ပှၤတနီၤနီၤန့ၣ် ကွဲးဃာ်နီၢ်ဆါဝဲတုၤလၢအဆၢကတီၢ် ပှဲၤနၣ်ရံၣ်တုၤလၢပှဲၤနၣ်ရံၣ်န့ၣ် သးမၤမနုၤ သးလဲၤဖဲလဲၣ် သးသူကျိၣ်သူစ့ထဲလဲၣ် သးစ့ဟဲနုာ်ထဲလဲၣ် တနီၤနီၤလီၤတံၢ်ထဲန့ၣ်နီၤ. ဘၣ်ဆၣ်ပှၤတနီၤနီၤဒ် တကွဲးနီၣ်ကွဲးဃါတၢ်နီတမံၤဘၣ်, တၢ်ကွဲးနီၣ်တအိၣ်တၢ်နီတမံၤဘၣ်. ဘၣ်ဆၣ်သနာ်က့ဒီး တနံၤညါအံၤ တၢ်လၢပကဘၣ်သ့ၣ်ညါတခါန့ၣ် ပကွဲးနီၣ်မ့ၢ်ဂ့ၤ ပတကွဲးနီၣ်မ့ၢ်ဂ့ၤ, ကစၢ်ယွၤအကလုၢ်လၢအဘၣ်ထွဲဒီးပှၤအံၤ ကွဲးဃာ်ပဂ့ၢ်လၢလၢပှဲၤပှဲၤန့ၣ် မ်ပသုတသးပ့ၤနီၣ်တဂ့ၤနီၤ. ဒီးမုၢ်တအိၣ်ဝဲဒၣ်တနံၤစ့ၢ်ကီး ပကဘၣ်က့ၤကွၢ်ဆၢၣ်မဲာ်ဒီးကစၢ်ခရံာ်လၢတၢ်သမံသမိးအပူၤစ့ၢ်ကီး, ကသမံသမိးက့ၤပှၤလၢပတၢ်မၤလၢပကွဲးနီၣ်ဧါ, လၢကလုၢ်ကွဲးနီၣ်န့ၣ် တမ့ၢ်လၢပကွဲးနီၣ်စ့ၢ်ကီးဘၣ်နီၤ. တဘျီဘျီလၢပတၢ်ကွဲးနီၣ်ခီဒ်န့ၣ်ဂ့ၤ, ပမ့ၢ်သံဒီးပတၢ်စံၣ်စိၤတဲစိၤအိၣ်တ့ၢ်, ပဖိပလံၤပှၤလၢအဘၣ်ထွဲဒီးပှၤသ့ၣ်တဖၣ်ကွၢ်ဝဲဒီးကဲထီၣ်က့ၤတၢ်ဂံၢ်တၢ်ဘါ, ဘၣ်ဆၣ်သနာ်က့ဒီး မ့မ့ၢ်လၢမုၢ်နံၤခံကတၢၢ်တၢ်မၤကွၢ်က့ၤပတၢ်အိၣ်မူဒီးပတၢ်မၤန့ၣ် တမ့ၢ်လၢပတၢ်ကွဲးနီၣ်ဘၣ်နီၤ. လၢကလုၢ်လၢအဘၣ်ထွဲဒီးပှၤတဂၤ တနံၤဘၣ်တနံၤဒီးကိးဆၢကတီၢ်ဒဲးန့ၣ် ကွဲးနီၣ်ဃာ်ဝဲ ကွဲးနီၣ်ဃာ်ဝဲနီၤ. တမ့ၢ်ထဲပကလုၢ်လၢကစၢ်ယွၤဆှၢလီၤဘၣ်နီၤ. တၢ်ခံးအစိကမီၤအကလုၢ်သ့ၣ်တဖၣ်စ့ၢ်ကီး ဂုာ်ကျဲးစၢးကွဲးလီၤစ့ၢ်ကီးဝဲလီၤနီၤ ပတၢ်မၤသ့ၣ်တဖၣ်. အဃိန့ၣ် မ်ပသုတသးပ့ၤနီၣ်တဂ့ၤ, ဒီးမ်ပသုတပာ်အီၤဒ်သိးတၢ်အတမ့ၢ်တၢ်နီတမံၤတဂ့ၤ. တၢ်ဝဲအံၤမ့ၢ်တၢ်အကါဒိၣ်ဒိၣ်မးလၢပဝဲတဂၤဘၣ်တဂၤအဂီၢ်. အဃိသတးဒီးတနံၤညါအံၤမ့ၢ်ဒၣ်တၢ်ဒုးသ့ၣ်နီၣ်လီၤက့ၤပသးလီၤ. ကိးဆၢကတီၢ်ဒဲးအံၤ ပကဆိကမိၣ်လၢပတၢ်မၤ, တၢ်မၤဖိလၢပမၤဝဲအံၤမ့ၢ် ယွၤအကလုၢ်ကကွဲးဒ်လဲၣ်. တၢ်ခံးအစိကမီၤအကလုၢ်သ့ၣ်တဖၣ်ကကွဲးဝဲဒ်လဲၣ်, မတၤအမဲကနၢၤလဲၣ် မုၢ်တနံၤ. အဃိန့ၣ်တနံၤညါအံၤ မ့ၢ်ဝဲဒၣ် ပကကွၢ်ကဒါက့ၤပတၢ်မၤဖိသ့ၣ် ဘၣ်မနုၤအဃိလဲၣ်န့ၣ် တဲဝဲဒၣ် ပတၢ်မၤသ့ၣ်တဖၣ်န့ၣ် ကအိၣ်ဖျါထီၣ်ဝဲဒၣ်တခါတခါ တဆၢကတီၢ်တဆၢကတီၢ် လၢမုၢ်ကအိၣ်ဝဲဒၣ်တနံၤန့ၣ်နီၤ. နလီအီၣ်ဒၣ်မ့ၢ်ဂ့ၤ, နပာ်မၤနသးသ့ၣ်တဖၣ်မ့ၢ်ဂ့ၤ, နပာ်ဂ့ၤပာ်ဝါလီၤနသးလၢတၢ်ဘါယွၤကၠိပူၤ, တၢ်ဘါယွၤကၠိအချၢ မ့ၢ်နအိၣ်မူဒ်လဲၣ်, တၢ်သ့ၣ်တဖၣ်နီၤ, နဟဲဘါယွၤအခါ နတဲတၢ်အဲၣ်တၢ်ကွံ နက့ၤလၢဟံၣ် နအ့ၣ်လိာ်နသးလၢနဟံၣ်ဖိဃီဖိနီၤ, တၢ်သ့ၣ်တဖၣ်အံၤန့ၣ် ကဖျါထီၣ်ဝဲဒၣ်တခါတခါနီၤ. အဃိဒီးတနံၤညါအံၤ မ်ပတၢ်အိၣ်မူအံၤ ပသုတအိၣ်မူဝံၤဖှံဖှံဖိတဂ့ၤ, တၢ်အိၣ်မူကန့ၢ်ဘၣ်တခါန့ၣ် တမ့ၢ်တၢ်အညီဘၣ်. မ့တမ့ၢ်လၢယွၤတၢ်ကတဲာ်ကတီၤဒီးတၢ်သုးတၢ်ကျဲၤန့ၣ် ပတမၤန့ၢ်တၢ်အိၣ်မူဘၣ်. တနံၤညါအံၤ ပမၤန့ၢ်တၢ်အိၣ်မူန့ၣ် မ့ၢ်ဝဲဒၣ်တၢ်အဒိၣ်ကတၢၢ်လၢဟီၣ်ခိၣ်တဘ့ၣ်အံၤအချၢလီၤ. တၢ်ဒိၣ်န့ၣ် အနံၤလၢသးသမူပအိၣ်မူဘၣ်န့ၣ်တအိၣ်ဘၣ်. အဃိဒီးအဝဲအံၤန့ၣ်မ့ၢ်ဝဲဒၣ်တၢ်ဖးဒိၣ်တခါအဃိဒီး မ့ၢ်စ့ၢ်ကီးပကဘၣ်မူထွဲအီၤလၢတၢ်ဖးဒိၣ်တခါန့ၣ် မ်ပသုတသးပ့ၤနီၣ်တဂ့ၤ. အဃိဒီးတနံၤညါအံၤ မ်ပကပာ်သူၣ်ပာ်သးလၢတနံၤဘၣ်တနံၤ ပတၢ်စံးတၢ်ကတိၤ ပတၢ်ဖံးတၢ်မၤ, အဝဲဖဲနသးပ့ၤနီၣ်လီၤနသးဖိတဆၢကတီၢ်န့ၣ် နမၤကမၣ်ဘၣ်တၢ်ဝံၤဖြးကနၣ်ဝံၤလံ. ဘၣ်ဆၣ်နမ့ၢ်ပာ်သူၣ်ပာ်သးအခါန့ၣ် အဝဲနကၢၢ်နသးန့ၣ်ဒံးနီၤ. အဃိဒီး မ့ၢ်တၢ်ဒုးသ့ၣ်နီၣ်လီၤပသးနီၤ, မ်ပသုတသးပ့ၤနီၣ်လီၤပတၢ်အိၣ်မူတဂ့ၤနီၤ. အဃိဒီးတၢ်ဂ့ၢ် ပကအိၣ်သကိးလီၤပသးဖိ တၢ်ဂ့ၢ်ယိယိဖိလၢပသ့ၣ်ညါညီနုၢ်ဖိလီၤ. တၢ်ဂ့ၢ်ဖိခံထံၣ်လီၤ. တၢ်ဂ့ၢ်တၢတထံၣ်အီၤန့ၣ် ပကဘၣ်သ့ၣ်ညါမတၤကစံၣ်ညီၣ်ပှၤလဲၣ်. တၢ်ဂ့ၢ်တၢတထံၣ်န့ၣ် အလီၢ်အိၣ်ဒိၣ်မးလၢပကဘၣ်သ့ၣ်ညါဝဲဒၣ်မတၤကစံၣ်ညီၣ်ပှၤလဲၣ်. ဒီးအဲၣ်ဒိးဖးစံးဘၣ်ယွၤပှၤဂီၢ်မုၢ်လၢ လံာ်စီဆှံတဆၢလၢအမ့ၢ်ဝဲဒၣ် ဖံလံးပံး အဆၢဒိၣ် 2 အဆၢဖိ 8 တုၤလၢ 11, လံာ်ဖံလံးပံး အဆၢဒိၣ် 2 အဆၢဖိ 8 တုၤလၢ 11, ဖံလံးပံး အဆၢဒိၣ် 2 အဆၢဖိ 8 တုၤလၢ 11. ဘၣ်မနုၤအဃိယတဲခဲအံၤခဲအံၤန့ၣ် ဒ်သိးပှၤတနီၤနီၤလၢအကွဲးနီၣ်တၢ်သ့ၣ်တဖၣ်ကတိၤနီၣ်အဂီၢ်, အမ့ၢ်တဲတဘျီဒီးအဝဲ ယနီၢ်ကစၢ်ဒၣ်အံၤစ့ၢ်ကီး တဘျီဘျီယဂုာ်ကျဲးစၢးဒိကနၣ်တၢ်ကစီၣ် နာ်က့ပှၤမ့ၢ်တဲတဘျီယတၢ်ဟါမၢ်ကွံာ်န့ၣ် ယမုၢ်လၢ်ကတဲဂ့ၤအကီတဘျီအဃိနီၤ, ဝံသးစူၤလီၤနီၤ. ဖံလံးပံး အဆၢဒိၣ် 2 အဆၢဖိ 8 တုၤလၢ 11 နီၤ. ဒီးဘၣ်တၢ်ထံၣ်န့ၢ်အီၤလၢအက့ၢ်အဂီၤ ဒ်ပှၤကညီအသိးသတးဒီး, ဆီၣ်လီၤအသး, ဒီးစူၢ်ဝဲတုၤအဒိးသံအသး, အခိၣ်တလိၣ်တုၤအဒိးသံအသးလၢထူၣ်စုညါအလိၤလီၤ. မၤသးဒ်န့ၣ်ဒီး ယွၤပာ်ထီၣ်အီၤ, ဒီးဟ့ၣ်အမံၤဒိၣ်န့ၢ်ကယဲၢ်တၢ်အမံၤခဲလၢာ်, ဒ်သိးကယဲၢ်တၢ်အိၣ်လၢမူခိၣ်, ဒီးတၢ်အိၣ်လၢဟီၣ်ခိၣ်, ဒီးတၢ်အိၣ်လၢဟီၣ်ခိၣ်လာ်ခဲလၢာ်, ကချံးလီၤအခီၣ်လၢယ့ၣ်ၡူးအမံၤ, ဒီးကယဲၢ်ပှၤအပျ့ၤ ကအၢၣ်လီၤအီလီၤလၢယ့ၣ်ၡူးခရံာ်မ့ၢ်ကစၢ်လၢပၢ်ယွၤအလၤကပီၤအဂီၢ်လီၤ. ပကဆိကမိၣ်ကွၢ်လီၤ. လံာ်စီဆှံတဆၢဝဲအံၤလီၤတံၢ်လီၤဆဲး. တနံၤညါအံၤ နကစံးလၢကစၢ်ယ့ၣ်ၡူးခရံာ်တဘၣ်ဃးဒီးယၤဘၣ်, တသ့ဘၣ်နီၤ. ပဒီပုၢ်ဝဲၢ်တနီၤနီၤန့ၣ် လၢတၢ်အိၣ်ဖှိၣ်တၢ်ဖံးတၢ်မၤအပူၤန့ၣ် အဲၣ်ဘၣ်ပဝဲသ့ၣ်ပှၤခရံာ်ဖိသ့ၣ်တဖၣ်ဒိၣ်မး. ပမ့ၢ်လိၣ်ဘၣ်တၢ်မၤစၢၤလၢတၢ်ဂံၢ်တၢ်ဘါဒီးမၤစၢၤပှၤ, ပမ့ၢ်လိၣ်ဘၣ်တၢ်မၤစၢၤလၢကျိၣ်စ့န့ၣ် ဆီၣ်ထွဲပှၤ, တလိၣ်မးပဃ့အီၤဒံးဘၣ်, တဲဝဲဒၣ် သးအိၣ်လီၤ, သးအိၣ်မၤစၢၤ. ဘၣ်ဆၣ်သနာ်က့ဒီး ကဘၣ်တူၢ်လိာ်ဝဲဒၣ်ကစၢ်ယ့ၣ်ၡူးခရံာ်အီၤန့ၣ် ကဲထီၣ်တၢ်ကီတၢ်ခဲဖးဒိၣ်လၢအဂီၢ်, ခီဖျိလၢလုၢ်လၢ်, ခီဖျိလၢတၢ်ဆဲးတၢ်လၤ, ဒီးခီဖျိလၢကလုာ်, ဒီးခီဖျိလၢတၢ်အိၣ်မူလၢအဒိၣ်ထီၣ်ဝဲအတၢ်လုၢ်ဘၢသ့ၣ်တဖၣ်မ့ၢ်နီၤ. အဃိဒီးအဝဲအံၤန့ၣ် လီၤသးကညီၤဒိၣ်မးလၢအဝဲသ့ၣ်အဂီၢ်နီၤ. ဒီးအဝဲသ့ၣ်အီၤန့ၣ် ပာ်ဒၣ်အသးတမံၤလီၤလၢပမၤတၢ်ဂ့ၤဒီး ပကမၤန့ၢ်အီၤတၢ်ဂ့ၤကစီဒီအသိးနီၤ. ဒီးတနံၤညါအံၤ ပမ့ၢ်စံးလီၤပသးလၢပတဘၣ်ဃးဒီးခရံာ်ဘၣ်, ဘၣ်ဆၣ်သနာ်က့ဒီးခရံာ်အတၢ်မၤဒ်ပဆီၣ်ထွဲပမၤထွဲနာ်က့ဒီး ဒီပုၢ်ဝဲၢ် တလၢပှဲၤဒံးဘၣ်နီၤ, ထဲန့ၣ်န့ၣ်တလၢပှဲၤဒံးဘၣ်, အလီၢ်အိၣ်ဒိၣ်မး. ဘၣ်မနုၤအဃိလဲၣ်န့ၣ် တနံၤညါအံၤတဲဝဲဒၣ် ကယဲၢ်တၢ်အပျ့ၤနီၤ, ကယဲၢ်တၢ်လၢအပျ့ၤအိၣ်လၢမူခိၣ် ဒီးလၢဟီၣ်ခိၣ်အဖီခိၣ်, ဒီးလၢဟီၣ်ခိၣ်အဖီလာ်, အခီပညီနၤဒီးယၤကိးဂၤဒဲးလီၤ. ပမ့ၢ်တဲလၢပတသ့ၣ်ညါကစၢ်ခရံာ်ဘၣ်, ပတစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဘၣ်, ကစၢ်ယ့ၣ်ၡူးခရံာ်တဘၣ်ဃးဒီးပှၤဘၣ်, ပမ့ၢ်ဆိကမိၣ်ဒၣ်ဝဲတခီတၢၢ်လၢပအိၣ်နာ်က့ တသ့ဘၣ်, တသ့ဘၣ်. ပမ့ၢ်ကစၢ်အတၢ်ဘၣ်တ့အဃိဒီး ပမ့ၢ်အတၢ်လီၤ. အဃိန့ၣ် မ့ၢ်ဒၣ်တၢ်ဒုးသ့ၣ်နီၣ်လီၤပသးလၢ ဒီပုၢ်ဝဲၢ်တနီၤနီၤ အဃိဒီးတနံၤညါအံၤ ပှၤလၢအကစံၣ်ညီၣ်ပှၤဒ်ပမၤတၢ်အသိးန့ၣ် မ့ၢ်မတၤလဲၣ်န့ၣ် မ့ၢ်ဝဲဒၣ် ပကစၢ်ယ့ၣ်ၡူးခရံာ်, မ့ၢ်ဝဲဒၣ်ကစၢ်ယွၤဟ့ၣ်စိအံၤကမီၤဃာ်အီၤလၢလၢပှဲၤပှဲၤ, ကယဲၢ်မ့ၢ်တၢ်စိကမီၤခဲလၢာ်န့ၣ် အိၣ်လၢအဝဲအစုပူၤ, ဒီးမုၢ်တနံၤန့ၣ် အဃိသတးဒီးနီၤ တဘၣ်ဆိကမိၣ် ဒီးတဘၣ်တဲကျိကျတၢ်လၢ ယတဘၣ်ဃးဒီးကစၢ်ခရံာ်ဘၣ်, တမ့ၢ်လၢကစၢ်ခရံာ်ကစံၣ်ညီၣ်ယၤဘၣ်, တသ့ဘၣ်နီၤ, တသ့လ့ၤတက့ၤဘၣ်, တသ့လ့ၤတက့ၤဘၣ်. နမ့ၢ်စံးလၢနဘၣ်ဃးမ့ၢ်ဂ့ၤ နတဘၣ်ဃးမ့ၢ်ဂ့ၤ, နမ့ၢ်စံးလၢနဘၣ်ထွဲမ့ၢ်ဂ့ၤ နတဘၣ်ထွဲမ့ၢ်ဂ့ၤ, လံာ်စီဆှံအဝဲအံၤန့ၣ် ကဘၣ်လၢပှဲၤဝဲလီၤ. တၢ်အဂုၤအဂၤလၢပထံၣ်ဘၣ်အီၤသ့ၣ်တဖၣ်, ပနၢ်ဟူဘၣ်အီၤသ့ၣ်တဖၣ် ကဟးဂီၤကွံာ်ဝဲခဲလၢာ်လီၤ. ဘၣ်ဆၣ်ဖံလံးပံးအဆၢဒိၣ် 2 အဆၢဖိ 8 တုၤလၢ 11 တဟးဂီၤဘၣ်, တဟးမၤဝဲလ့ၤတက့ၤဘၣ်. မုၢ်တနံၤကဘၣ်လၢထီၣ်ပှဲၤထီၣ်ဝဲလီၤ. တလၢထီၣ်ပှဲၤထီၣ်ဝဲလၢ ဟီၣ်ခိၣ်တဘ့ၣ်အံၤအိၣ်ဒံးအစိၤဘၣ်. ကလၢထီၣ်ပှဲၤထီၣ်ဝဲလၢဟီၣ်ခိၣ်တဘ့ၣ်အံၤ, ဒီးတၢ်လၢပထံၣ်အီၤသ့ၣ်တဖၣ် ဟးဂီၤကွံာ်ဝဲခဲလၢာ်ဝံၤအလီၢ်ခံ. အဃိသတးဒီးမ့ၢ်ဝဲဒၣ် ပတၢ်ဒုးသ့ၣ်နီၣ်လီၤပသးလီၤနီၤ. ကစၢ်ယွၤကလုၢ်ကထါ, ပရၤလီၤကစၢ်ယွၤကလုၢ်ကထါအံၤ, ပရၤလီၤဒ်ကစၢ်ယွၤကွဲးဝဲအသိးလီၤနီၤ. အဃိဒီး ခဲကၢၢ်ဆၢကတီၢ်ဖဲန့ၣ်မး ပှၤကိးဂၤဒဲးန့ၣ် ကအၢၣ်လီၤဝဲဒီး ကအၢၣ်လီၤဝဲတၢ်မနုၤလဲၣ်န့ၣ်, ယ့ၣ်ၡူးခရံာ်မ့ၢ်ကစၢ် လၢပၢ်ယွၤအလၤကပီၤအဂီၢ်လီၤ. အလီၢ်အိၣ်ဒိၣ်မးလၢတနံၤညါအံၤ နကအၢၣ်လီၤဆိဘၣ်စၢၤအီၤ ဒီပုၢ်ဝဲၢ်သ့ၣ်နီၤ. အလီၢ်အိၣ်ဒိၣ်မးလၢ ဆၢကတီၢ်နၣ်ရံၣ်အခဲအံၤန့ၣ် အဂ့ၤကတၢၢ်လၢနကအၢၣ်လီၤတူၢ်လိာ်ဆိဘၣ်စၢၤအီၤလီၤ. ဘၣ်မနုၤအဃိလဲၣ်, တနံၤညါအံၤ နသးမ့ၢ်တအိၣ်အၢၣ်လီၤနာ်က့ မုၢ်တနံၤနကအၢၣ်လီၤအီၤသပှၢ်ကတၢၢ်လီၤ. ဘၣ်ဆၣ်မုၢ်နံၤအဝဲနံၤန့ၣ်နအၢၣ်လီၤန့ၣ် စဲၤခံလံ. ဘၣ်မနုၤအဃိလဲၣ်, နထံၣ်မးနကအၢၣ်လီၤန့ၣ်. အဃိန့ၣ်လံာ်စီဆှံတဲဝဲဒၣ် ပှၤလၢအတထံၣ်ဒံးယၤဒီးအၢၣ်လီၤယၤ, ပှၤလၢအတထံၣ်ဒံးယၤဒီးနာ်ယၤ ဘၣ်ဆိၣ်ဂ့ၤ. ဘၣ်မနုၤအဃိလဲၣ်, မုၢ်တနံၤန့ၣ် ပှၤကထံၣ်ဘၣ်ကစၢ်ယ့ၣ်ၡူးခရံာ်ကိးဂၤဒဲးဒီး ပှၤကအၢၣ်လီၤအီၤလီၤ. ဘၣ်ဆၣ်မ့ၢ်လၢနထံၣ်အဃိ နအၢၣ်လီၤအဃိန့ၣ် နဘၣ်ဆိၣ်အၢလံမုၢ်နံၤဝဲနံၤန့ၣ်လီၤ. တၢ်အုၣ်က့ၤခီၣ်က့ၤတအိၣ်ဒီးနၤလၢၤဘၣ်. ဒီးတနံၤညါအံၤ မ်ပကကွၢ်ကဒါက့ၤပတၢ်အိၣ်မူလၢ ပတၢ်လဲၤခီဖျိအပူၤန့ၣ် မ့ၢ်စ့ၢ်ကီး ပအၢၣ်လီၤတူၢ်လိာ်ဃာ် ကစၢ်ယ့ၣ်ၡူးခရံာ်ဝဲအံၤဝံၤလံဧါ. အဝဲအံၤမ့ၢ်တၢ်အကါဒိၣ်လီၤ. အဃိဒီး ပဒီပုၢ်ဝဲၢ်တနီၤနီၤလၢဆီၣ်ထွဲပှၤ လၢတၢ်သးခုကစီၣ်တၢ်ဖံးတၢ်မၤအိၣ်ဘူးဒီးပှၤတနီၤနီၤ မ့ၢ်စ့ၢ်ကီးပဆွေပမျိုးတနီၤနီၤ အိၣ်ဒီးပှၤဟံၣ်တဖျၢၣ်ဃီနီၤ, တၢ်အိၣ်ပှၤဒိၣ်န့ၢ်ဒံးပဒီပုၢ်ဝဲၢ်ခရံာ်ဖိကဒဲကဒဲ, ပဒီပုၢ်ဝဲၢ်ခရံာ်ဖိကဒဲကဒဲမး နဃုအီၤတဘၣ်နကိးအီၤတန့ၢ်ဘၣ်. အဝဲသ့ၣ်န့ၣ် အိၣ်ထီဘိအိၣ်လၢပကပၤနီၤ. ဘၣ်ဆၣ်သနာ်က့ဒီး အဝဲအမူဒါလၢပှဲၤအသိး ပဝဲပမူဒါနီၤ, ပဝဲပမူဒါပကဘၣ်တဲအီၤတုၤအဖျိနုာ်ဖျိနၢ်ဒ်မ့ၢ်ဝဲဒၣ်ပမူဒါဖးဒိၣ်တခါစ့ၢ်ကီးလီၤနီၤ. တနီၤဘျီတကီးဒီး အိၣ်ဒီးဖိလံၤ အိၣ်ဒီးမိၢ်ပၢ် အိၣ်ဒီးဒဲး အိၣ်ဒီးမးနီၤ. နမ့ၢ်ကွၢ်လၢ ပှၤကညီအရှုဒါအီၤန့ၣ် ဂ့ၤလၢပဖီခိၣ်ခဲလၢာ်လီၤ. ဘၣ်ဆၣ်ထဲတမံၤတၢ်လိၣ်ဒီးအီၤလၢတအၢၣ်လီၤတူၢ်လိာ်ဒံးကစၢ်ခရံာ်ဘၣ်နီၤ. အဃိဒီးတနံၤညါအံၤ ပကဆိကမိၣ် လ့ၤတံၢ်လ့ၤတီၤလၢ တနံၤညါအံၤ နမ့ၢ်တအၢၣ်လီၤနာ်က့ မုၢ်တနံၤနကဘၣ်အၢၣ်လီၤ. အဝဲအံၤန့ၣ် မ်ပသုတသးပ့ၤနီၣ်တဂ့ၤနီၤ. အဃိန့ၣ် မုၢ်တနံၤနမ့ၢ်အၢၣ်လီၤန့ၣ် ဘၣ်မနုၤအဃိနအၢၣ်လီၤလဲၣ်န့ၣ် နထံၣ်လၢနမဲာ်ပှဲၤမဲာ်ပှဲၤနါလံအဃိ နကဘၣ်အၢၣ်လီၤလီၤ. ကစၢ်ခရံာ်မ့ၢ်တၢ်မနုၤလဲၣ်န့ၣ်. အဃိဒီးတနံၤညါအံၤ ထံၣ်မှံဃာ်ကစၢ်ခရံာ်မ့ၢ်ကစၢ်လၢအကစံၣ်ညီၣ်နၤ, ကစၢ်ခရံာ်မ့ၢ်ကစၢ်လၢ ယွၤမၢလီၤအီၤ ယွၤအဖိခွါဟ့ၣ်စိဟ့ၣ်ကမီၤဃာ်လၢကဘၣ်စံၣ်ညီၣ်ဟီၣ်ခိၣ် ဒီးပှၤဟီၣ်ခိၣ်ဖိကယဲၢ်တၢ်အပျ့ၤခဲလၢာ်အဃိဒီး တနံၤညါအံၤ တၢ်ဂ့ၢ်တၢတမံၤလၢ မတၤကစံၣ်ညီၣ်ပှၤလဲၣ်, ကစၢ်ယ့ၣ်ၡူးခရံာ်ကစံၣ်ညီၣ်ပှၤအဃိဒီး တနံၤညါအံၤ အၢၣ်လီၤတူၢ်လိာ်ဃာ်ဘၣ်စၢၤအီၤ ဒ်သိးနကပူၤလၢတၢ်စံၣ်ညီၣ်အဝဲအံၤတက့ၢ်နီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်ဂ့ၢ်တၢတဘီနီၤ. ဒီးတၢ်ဂ့ၢ်ခံဘီတဘီန့ၣ် ကစံၣ်ညီၣ်ပှၤလၢ ကဆၢတဲာ်စံၣ်ညီၣ်ပှၤလၢတၢ်မနုၤသ့ၣ်တဖၣ်အဖီခိၣ်လဲၣ်. ကဆၢတဲာ်ဒီးစံၣ်ညီၣ်ပှၤလၢတၢ်မနုၤသ့ၣ်တဖၣ်အဖီခိၣ်လဲၣ်. အဝဲအံၤတၢ်ဂ့ၢ်ခံဘီတဘီနီၤ. ဒီးသးအိၣ်ဖးဖျါထီၣ်ဝဲဒၣ်ကစၢ်ယွၤကလုၢ်ကထါ လီၣ်ဖျါအဆၢဒိၣ် 20 အဆၢဖိ 12 တုၤလၢ 13, လံာ်လီၣ်ဖျါအဆၢဒိၣ် 20 အဆၢဖိ 12 တုၤလၢ 13. ဒီးယထံၣ်ပှၤသံဒီဒိၣ်ဒီဆံးတဖၣ်န့ၣ် ဆၢထၢၣ်လၢလီၢ်ပစိာ်အမဲာ်ညါ. ဒီပုၢ်ဝဲၢ်, ယမၤဃာ်တၢ်ဂ့ၤအဃိ ယကမၤန့ၢ်တၢ်ဂ့ၤ, တဘၣ်ဆိကမိၣ် စိတ်ချလက်ချ ဒီးတဘၣ်လီၤတံၢ်ဃာ် လၢနတၢ်အိၣ်မူအပူၤတဂ့ၤ. တနံၤညါအံၤ တမ့ၢ်လၢပသံဝံၤဒီးဝံၤဘၣ်နီၤ, ဒီးပတသံခဲအံၤခဲအံၤစ့ၢ်ကီးဘၣ်, ဒီးတမ့ၢ်လၢပသံဝံၤဒီးပကဟးကဲထီၣ်တၢ်အဂုၤအဂၤလၢအံၤတတီၤလၢအံၤတတီၤစ့ၢ်ကီးဘၣ်. လံာ်စီဆှံပာ်ဖျါဝဲဒၣ်ရှဲရှဲဖိလီၤ. ပှၤကညီကသံဒၣ်ထဲတဘျီ, ဒီးကဘၣ်ကွၢ်ဆၢၣ်မဲာ်တၢ်စံၣ်ညီၣ်, ဒီးပှၤလၢအကစံၣ်ညီၣ်န့ၣ်မ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်န့ၣ်လီၤ. ဒီးကစံၣ်ညီၣ်ဒၣ်ပှၤလီၤ. အဃိဒီးတနံၤညါအံၤ တဲဝဲဒၣ် ဒီးယထံၣ်ပှၤသံဒီဒိၣ်ဒီဆံးတဖၣ်န့ၣ် ဆှၢထီၣ်ဝဲလၢလီၢ်ပစိာ်အမဲာ်ညါ, ဒီးတၢ်အိးထီၣ်လံာ်တဖၣ်, တၢ်ကစံၣ်ညီၣ်ပှၤလၢလံာ်တဖၣ်, ဒီးလံာ်အဂၤလၢအမ့ၢ်ဝဲဒၣ်လံာ်မူတကတြူၢ် ဘၣ်တၢ်အိးထီၣ်အသးလီၤ. တၢ်ကစံၣ်ညီၣ်ပှၤလၢလံာ်တဖၣ်ဒီးလံာ်မူ လံာ်တဖၣ်န့ၣ်မ့ၢ်လံာ်မနုၤလဲၣ်. ဒ်တနံၤညါအံၤ နစူၢ်က့ၤနာ်က့ၤတၢ်အသိးန့ၣ် အတၢ်ဘျၢသ့ၣ်တဖၣ်လီၤ. လံာ်သ့ၣ်တဖၣ်န့ၣ်လီၤ. ကစၢ်လၢအကစံၣ်ညီၣ်ပှၤတစံၣ်ညီၣ်ကမၣ်တၢ်ဘၣ်. တမၤကမၣ်တၢ်လၢပတၢ်အိၣ်မူအပူၤလ့ၤတက့ၢ်ဘၣ်. လၢမုၢ်နံၤခံအတၢ်စံၣ်ညီၣ်ပှၤ ကစံၣ်ညီၣ်ပှၤလၢတၢ်မနုၤလဲၣ်. ကစံၣ်ညီၣ်ဝဲဒၣ်ပှၤလၢလံာ်တဖၣ်န့ၣ် ဒ်သိးမ့ၢ်က လၢပတဲတ့ၢ်အသိးလီၤ. ကလူးကွဲးနီၣ်ဃာ်ပဂ့ၢ်ပကျိၤ ကလူးစီဆှံကွဲးနီၣ်ဃာ်ပဂ့ၢ်ပကျိၤ, ကလူးလၢတၢ်ခံးအစိကမီၤကွဲးနီၣ်ဃာ်ပဂ့ၢ်ပကျိၤ, ဒီးဒ်နဘူၣ်တၢ်ဘါတၢ်အသိး နတၢ်ဘူၣ်တၢ်ဘါအရူၢ်အသဲးအက့ၢ်အဂီၤ တၢ်မၤလိာ်သ့ၣ်တဖၣ် ကစံၣ်ညီၣ်ပှၤလၢတၢ်ဂ့ၢ်ဝဲန့ၣ်လီၤ. ကစံၣ်ညီၣ်ပှၤလၢတၢ်ဂ့ၢ်ဝဲန့ၣ်လီၤ. အဃိသတးဒီးတနံၤညါအံၤ, ဒီးလၢခံန့ၣ်ကကွၢ်ဝဲဒၣ်လၢလံာ်မူတဘ့ၣ်အပူၤန့ၣ် မ့ၢ်ပမံၤအိၣ်ကစီဒီဧါ. လံာ်မူတဘ့ၣ်အပူၤ ပမံၤမ့ၢ်တအိၣ်ဒီး တၢ်ကီဖးဒိၣ်လံ ဒီပုၢ်ဝဲၢ်သ့ၣ်. အဃိဒီးတနံၤညါအံၤ ပကဘၣ်ကစၢ်ယွၤပာ်မူဒၣ်ပှၤဒ်သိး ဒီပုၢ်ဝဲၢ်လၢအဘၣ်ထွဲဒီးပှၤသ့ၣ်တဖၣ် အမံၤမ့ၢ်တအိၣ်ဒ်လၢလံာ်မၢပူၤဒီး မ်ပကစးထီၣ်ခံ ပကဂၤခံ ဒ်သိးအမံၤကအိၣ်ဝဲဒၣ်လၢလံာ်မၢအပူၤလီၤ. နမ့ၢ်အိၣ်လၢတၢ်အိၣ်ဖှိၣ်ပူၤဒီး နမၤတၢ်အိၣ်ဖှိၣ်တၢ်အိၣ်ဖှိၣ်တၢ်ဖံးတၢ်မၤနာ်က့ မ်နသုတသးပ့ၤနီၣ်ရၤလီၤတၢ်သးခုကစီၣ်တဂ့ၤ. နကမၤနတၢ်မၤမနုၤအံၤမနုၤအံၤသနာ်က့ဒီး မ်နသုတသးပ့ၤနီၣ် တၢ်ရၤလီၤတၢ်သးခုကစီၣ်တဂ့ၤ. အဝဲတခါဒုးမ့ၢ်တၢ်ကါဒိၣ်ဒိၣ်မးလီၤ. အဂ့ၢ်ဒ်အံၤ, ပဒီပုၢ်ဝဲၢ်လၢပအဲၣ်ဘၣ်အီၤသ့ၣ်တဖၣ် အမံၤမ့ၢ်တအိၣ်လၢလံာ်မၢပူၤဒ်န့ၣ် မုၢ်နံၤခံကတၢၢ်ကဘၣ်ကွၢ်ဆၢၣ်မဲာ်ဝဲဒၣ် တၢ်ကီတၢ်ခဲဖးဒိၣ် ဒီးအဂၤတမံၤ နဲနတတဲဘၣ်အီၤဘၣ်ဆၣ်သနာ်က့ဒီး ပှၤတဂၤဂၤတဲဘၣ်အီၤအဃိဒီး အမံၤမ့ၢ်လဲၤအိၣ်ဘၣ်လၢလံာ်မၢပူၤန့ၣ် နဲစ့ၢ်ကီးနတလိၣ်စ့ၢ်ကီးဘၣ်နီၤ. တၢ်ဝဲအံၤန့ၣ် တဘျီဘျီန့ၣ် ကဲထီၣ်က့ၤ တၢ်ကွၢ်ဆၢၣ်မဲာ်လၢပကဘၣ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်ဝဲသ့စ့ၢ်ကီးန့ၣ်လီၤ. အဃိသတးဒီးတနံၤညါအံၤ တၢ်ကစံၣ်ညီၣ်ပှၤတီတီလိၤလိၤလီၤ. ပစံးဒၣ်ဒိ နမ့မ့ၢ်ပှၤဘါမိၢ်လူပၢ်လၢ်ဒီး ဒ်မိၢ်လူပၢ်လၢ်စးထီၣ်အသးဒ်လဲၣ်, ဒီးမိၢ်လူပၢ်လၢ်န့ၣ်မၤထွဲတၢ်ဒ်လဲၣ်, ကဘၣ်မၤတၢ်တနံၣ်ပှဲၤဘျီလဲၣ်, ကဘၣ်မၤဝဲဒ်လဲၣ်, မၤတၢ်အခါန့ၣ်ကဘၣ်ပာ်ဖှိၣ်အသးဒီးပှၤပှဲၤဂၤလဲၣ်, မၤတၢ်ဒ်လဲၣ်မးလၢပှဲၤလဲၣ်, မၤတၢ်ဒ်လဲၣ်န့ၣ်တလၢပှဲၤလဲၣ်န့ၣ် တၢ်ကစံၣ်ညီၣ်နၤဒ်န့ၣ်လီၤ. နဲတနံၤညါအံၤ နမ့ၢ်စံးလီၤနသးလၢနဘါမိၢ်လူပၢ်လၢ်ဒီး မ့ၢ်နသ့ၣ်ညါတၢ်ထဲန့ၣ်ကစီဒီလံဧါ, မ့ၢ်နမၤလၢပှဲၤအီၤခဲလၢာ်ကစီဒီလံဧါ. နမ့မ့ၢ်ပှၤတဂၤလၢအဘါသီခါစ့ၢ်ကီး ဒ်သီခါအိၣ်ဝဲဒၣ်ဒီးအသနၢၣ်ဒီးအတၢ်သုးတၢ်ကျဲၤဒီးအတၢ်ဘူၣ်တၢ်ဘါအတၢ်ဘျၢအသိးလီၤ. တၢ်ကစံၣ်ညီၣ်နၤဒ်န့ၣ်လီၤ. ဒ်တၢ်ကွဲးဃာ်သ့ၣ်တဖၣ်အသိးလီၤ. အဝဲအံၤန့ၣ်ဒ်အံၤနီၤ, အဝဲအံၤန့ၣ်ဒ်အံၤနီၤ, နဲအီၤန့ၣ်နတမၤဘၣ်, နဲနဆိကမိၣ်လီၤလၢနသးမၤဝံၤနတမၤဘၣ်, နဲနမၤနာ်က့နတလၢပှဲၤဘၣ်, နလဲၤမၤလီၤတတီၤဖိဝံၤ နဲက့ၤနမၤကမၣ်တၢ်အါန့ၢ်ဒိၣ်န့ၢ်အနံၤ, တနံၤညါအံၤ တၢ်ကစံၣ်ညီၣ်က့ၤပှၤလၢတၢ်သ့ၣ်တဖၣ်န့ၣ်လီၤ. တၢ်ဃိဒီးတနံၤညါအံၤ အလီၢ်အိၣ်ဒိၣ်မးလၢပကဆိကမိၣ်, အလီၢ်အိၣ်ဒိၣ်မးလၢပကဆိကမိၣ်, တနံၤညါအံၤလၢပတၢ်အိၣ်မူထံထံဆးဆးန့ၣ်လီၤ. ဒီးလီၤလီၤဆီဆီန့ၣ် အဝဲကတဲဘၣ်ပှၤ လၢမုၢ်စံၣ်ညီၣ်နံၤန့ၣ် ဒ်နဘူၣ်တၢ်ဘါတၢ်အသိးန့ၣ် နတၢ်ဘါတၢ်ဘျၢန့ၣ်အိၣ်ဝဲဒၣ်ဒ်အံၤ, နဲအခဲအံၤနမၤမးတလၢပှဲၤန့ၣ် မ့ၢ်စံးဒ်န့ၣ် ယကဘၣ်မၤနၤဒ်လဲၣ်. နမၤမနုၤမးတဘၣ်လၢၤဘၣ်, နသးကလဲၤတၢဆၢက့ၤအီၤဒ်လဲၣ်, နပီၢ်ယၢ်လီၤက့ၤနၤနာ်က့အဆၢကတီၢ်တအိၣ်လၢၤဘၣ်, မ့ၢ်စံးဒ်န့ၣ် ယကဘၣ်မၤနၤဒ်လဲၣ်. နကအၢၣ်လီၤတူၢ်လိာ်လီၤ ကစၢ်ဧၢ, ဝံသးစူၤယၤ, ဝံသးစူၤယၤ. ကဲ, အခဲအံၤ မ့ၢ်လၢတၢ်သ့ၣ်တဖၣ်အံၤန့ၣ် သုမၤအီၤလၢပှဲၤတသ့အဃိ, ယညိကွံာ်မူခိၣ် ဒီးယဟဲလီၤလၢဟီၣ်ခိၣ်ဒီးအုၣ်က့ၤခီၣ်က့ၤသုဝံၤလံ, ကပျးက့ၤပှၤလၢလံာ်စီဆှံ, လံာ်စီဆှံအဆၢလၢပနၢ်ဟူဘၣ်အီၤသ့ၣ်တဖၣ်, ဒီးကပျးပှၤတုၤဒၣ်လဲာ်အပူၤလီၢ်ပူၤတ့ၢ်လၢအတူၢ်တၢ်လၢပဂီၢ်သ့ၣ်တဖၣ်, အဝဲအံၤန့ၣ်ထဲနနၢ်တူၢ်လိာ်ယၤဒီး နမၤန့ၢ်တၢ်အုၣ်က့ၤခီၣ်က့ၤလံန့ၣ် ကပျးက့ၤဝဲလီၤတံၢ်လီၤဆဲးဒီး ဆၢကတီၢ်ဖဲန့ၣ်မးနအၢၣ်လီၤတူၢ်လိာ် တသ့လၢၤဘၣ်, တသ့လၢၤဘၣ်. အဃိဒီးတနံၤညါအံၤ တၢ်အကါဒိၣ်ဒိၣ်မးလၢပတၢ်အိၣ်မူပူၤ, ဒီးပဝဲလၢပစံးလီၤပသးလၢပအၢၣ်လီၤတူၢ်လိာ်ဘၣ်ကစၢ်ခရံာ်သ့ၣ်တဖၣ်အီၤ မ့ၢ်ပသ့ၣ်ညါအီၤလံၤတံၢ်လံၤတီၤဧါ, မ့ၢ်ပသ့ၣ်ညါအီၤလီၤတံၢ်လီၤဆဲးကစၢ်ယွၤအတၢ်အဲၣ်ပှၤ တနံၤညါအံၤ နရူးလံာ်စီဆှံအလိၣ်မ့ၢ်ဘၣ်ထဲလဲၣ်ထဲလဲၣ်က့ နမ့ၢ်တအဲၣ်ကစၢ်ယွၤအခီပညီတအိၣ်ဘၣ်, မ့ၢ်နကဘၣ်သ့ၣ်ညါဆၢက့ၤကစၢ်ယွၤအတၢ်မၤဂ့ၤပှၤဒီးအၢၣ်ပှၤနီၤ. က့ၤဆိကမိၣ်ကွၢ်က့ၤ တဆီတဆီ တနံၤညါအံၤ တၢ်ဘူၣ်တၢ်ဘါကိးကလုာ်ဒဲးအတၢ်ရူးတၢ်သဲး ကပကတဲလီၤထဲပပှၤခရံာ်ဖိအတၢ်လီၤလၢ ပကစံးတၢ်ဒိလီၤလၢ တၢ်မၤလိာ်အဘီ 10 ဖိလီၤ. တၢ်မၤလိာ်အဘီ 10 ကျါမး ပကက့ၤကွၢ်လီၤတဘီဖိမ့ၢ်ပမၤလၢပှဲၤဧါ, ဘၣ်ဒီမးတလၢပှဲၤဘၣ်. အဃိသတးဒီးပကမၤဒ်လဲၣ်. အဘၣ်ဆၣ်သနာ်က့ဒီးတနံၤညါအံၤ မ့ၢ်လၢပမၤအီၤလၢပှဲၤတန့ၢ်အဃိ ကစၢ်ဟဲလီၤဒီးတူၢ်တၢ်လၢပဂီၢ်အံၤ ထဲတမံၤလၢပအၢၣ်လီၤဒီးတူၢ်လိာ်အီၤ တၢ်ဝဲအံၤနီၤ လီၤကမၢကမၣ် ကစၢ်ယွၤအဲၣ်ပှၤထဲလဲၣ်နီၤ လီၤကမၢကမၣ်ဒိၣ်မး. အဃိဒီးပမ့ၢ်ဆၢဖးလံာ်စီဆှံမုၢ်ကီၢ်န့ၣ် တဲဝဲဒၣ် ဒီးပှၤအသံတဖၣ် တၢ်စံၣ်ညီၣ်အီၤဒ်အတၢ်မၤတဖၣ်အသိး, ဒ်နတၢ်မၤလၢတနံၤဘၣ်တနံၤ နအိၣ်မူတၢ်ကွဲးနီၣ်ဃာ်နၤအသိးလီၤ. တမ့ၢ်ဒ်နကွဲးနီၣ်အသိးဘၣ်နီၤ, တမ့ၢ်ဒ်နဆိကမိၣ်နတၢ်မ့ၢ်တၢ်အသိးဘၣ်နီၤ, ကမ့ၢ်ဒၣ်ဝဲဒ်ကစၢ်ယွၤလၢအတ့လီၤနၤအရူၢ်အသဲးဒီးအကျိၤအကျဲအသိးအဃိဒီး တနံၤညါအံၤမ့ၢ်တၢ်ကါဒိၣ်ဒိၣ်မးလီၤ. ဒီးပီၣ်လဲၣ်ဟ့ၣ်ထီၣ်ပှၤသံအိၣ်လၢအပူၤ, ဒီးတၢ်သံဒီးပျုၤန့ၣ် ဟ့ၣ်ထီၣ်ပှၤသံအိၣ်လၢအပူၤ, ဒီးအဝဲသ့ၣ်ဘၣ်တၢ်စံၣ်ညီၣ်အီၤဒ်အတၢ်မၤတဖၣ်အသိးန့ၣ် တဂၤဒီးတဂၤလီၤ. ပှၤလၢအတစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် အိၣ်ဝဲဒၣ်ခံကလုာ်, တနီၤနီၤန့ၣ် တစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဘၣ်ဆၣ်သနာ်က့ဒီး ဂုာ်ကျဲးစၢးမၤတၢ်ဂ့ၤ. ပှၤဒ်သိးအံၤတဖၣ်မ့ၢ်သံန့ၣ် အဝဲအသးသမူန့ၣ် ပနၢ်ပၢၢ်အီၤသ့လၢ ဖဲတချုးလၢအသံဒံးအခါ အသးစၢၢ်ဆၢတၢ်အလီၢ်န့ၣ် အသးသမူအိၣ်ဝဲဖဲန့ၣ်လီၤ. ဘၣ်ဆၣ်သနာ်က့ဒီး ဒ်အဝဲသ့ၣ်လုၢ်လၢ်အသိး မ့ၢ်ဟီထီၣ်ကွံာ်အီၤ, နတဘၣ်ဃးဒီးပှၤလၢၤဘၣ်, နၤအံၤနအိၣ်လၢဝၣ်ဘးခီလံ, ဟးလဲၤအိၣ်လၢနလီၢ်, တုၤပှၤဟီထီၣ်ဝဲန့ၣ် အဝဲသ့ၣ်ခဲလၢာ်အသးသမူန့ၣ် ကလဲၤဆူပီၣ်လဲၣ်အပူၤ, အဃိဒီးပီၣ်လဲၣ်န့ၣ် ကဘၣ်ဟ့ၣ်ထီၣ်ဝဲဒၣ်တၢ်သံသ့ၣ်တဖၣ် ဒီးပှၤလၢအတစူၢ်က့ၤနာ်က့ၤဒ်တၢ်လၢအမၤတၢ်အၢတၢ်သီသ့ၣ်တဖၣ်န့ၣ် သံတဘျီခီန့ၣ်လၢပျုၤလီၤ, ပျုၤဟီၣ်ခိၣ်, ပျုၤလၢတမ့ၢ်ပတဲလၢလရာ်ဖးဒိၣ်ဒံးဘၣ်နီၤ, ပျုၤဟီၣ်ခိၣ် ပျုၤဆံးဖိ, အဝဲသ့ၣ်စ့ၢ်ကီး မုၢ်ဆ့ၣ်ညီနုၢ်ဝဲန့ၣ်န့ၣ် ကဘၣ်ဟဲထီၣ်ဟ့ၣ်ထီၣ်အသးလီၤ, ကဘၣ်ဟဲထီၣ်ဟ့ၣ်ထီၣ်အသးလီၤ. အဃိဒီးတနံၤညါအံၤ ယွၤအပှၤဂီၢ်မုၢ်သ့ၣ်ဧၢ, မုၢ်တနံၤန့ၣ် တၢ်ကစံၣ်ညီၣ်ပှၤဒ်ပအိၣ်မူတ့ၢ်အသိး, လီၤလီၤဆီဆီဖဲပအိၣ်မူဒံးအခါန့ၣ် မ့ၢ်ပစူၢ်က့ၤနာ်က့ၤအီၤကစၢ်ယ့ၣ်ၡူးခရံာ် လၢအဟဲဒီးအုၣ်က့ၤခီၣ်က့ၤပှၤကစီဒီလံဧါ. အဃိဒီးတနံၤညါအံၤ မ့ၢ်ဝဲဒၣ်တၢ်ဒုးသ့ၣ်နီၣ်လီၤ. တၢ်ကစံၣ်ညီၣ်ပှၤန့ၣ် မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်, ဒီးကစံၣ်ညီၣ်ပှၤဒ်ပတၢ်မၤ ဒ်ပတၢ်ဘူၣ်တၢ်ဘါ ဒ်ပဘါတ့ၢ် ဒ်ပဂုာ်ကျဲးစၢးအိၣ်မူတ့ၢ်ဝဲဒၣ်အဂ့ၤကတၢၢ်အသိးလီၤ. ဘၣ်ဆၣ်ကပျးပှၤတခါတခါတခါလီၤ. ပှၤတဂၤဒီးတဂၤန့ၣ် မ့ၢ်ကစံၣ်ညီၣ်ဝဲတၢ်ဆၢကတီၢ်တံာ်တာ်ထဲလဲၣ်ပတဲတဘၣ်ဘၣ်. တၢ်ဆၢကတီၢ်ဝဲန့ၣ်န့ၣ် မုၢ်စံၣ်ညီၣ်ဝဲန့ၣ်န့ၣ် ဖးယံာ်ကံလီၤ. ကစံၣ်ညီၣ်ဝဲ ပှၤတဂၤန့ၣ် လီၤတံၢ်လီၤဆဲးတုၤဒၣ်လဲာ်, နကဘၣ်အၢၣ်လီၤတူၢ်လိာ် ကစၢ်ယ့ၣ်ၡူးခရံာ်ဧၢ, မ့ၢ်စဲဃဲးလီၤ. အဃိသတးဒီး ဝံသးစူၤဆၢယၤဆူလရာ်လီၤ. ယၤအံၤယကြၢးဒၣ်ဒီးလရာ်လီၤ. မ့ၢ်လၢနမၤတ့ၢ်နံၤတၢ်သ့ၣ်တဖၣ်အံၤ ယတဆိကမိၣ်တ့ၢ်အီၤလံာ်တုၤလံာ်တီၤအဃိလီၤ. အခီပညီ တတ့ၢ်လီၤနါစိၤပှၤဘၣ်. တစံၣ်ညီၣ်ကမၣ်တၢ်ဘၣ်, တသးဟ့ပှၤလံာ်တက့ၢ်ဘၣ်. အဃိဒီးတနံၤညါအံၤ ဒုးမူဒံးပှၤလၢဟ့ၣ်ဆၢဟ့ၣ်ကတီၢ်ပှၤဝဲအံၤန့ၣ် မ့ၢ်ဒၣ်တၢ်ဆၢကတီၢ်အဂ့ၤကတၢၢ်လၢပကအၢၣ်လီၤတူၢ်လိာ်အီၤဒီး ပှၤလၢအတူၢ်လိာ်အီၤဝံၤသ့ၣ်တဖၣ်စ့ၢ်ကီး, ယတူၢ်လိာ်ဂၤဝံၤလံအဃိဒီး မ်ပသုတဟး ယတၢ်မၤဝံၤန့ၣ် တဝံၤဖဲန့ၣ်ဘၣ်. လၢနတူၢ်လိာ်ဃာ်တၢ်ဝံၤအမုၢ်နံၤမး မ့ၢ်ဒၣ်တၢ်အိၣ်မူလၢမူခိၣ်စးထီၣ်အသးသီသီလီၤ. နကဘၣ်ဂုာ်ကျဲးစၢးအိၣ်မူဒ်တၢ်ဂၤအါကံဒ်ကစၢ်ယွၤပာ်ဖျါဝဲဒၣ်လီၤ. အဃိဒီးတၢ်ဂ့ၢ်ခံထံၣ်ဖိအံၤ တနံၤညါအံၤမ့ၢ်ဒၣ်တၢ်ဒုးသ့ၣ်နီၣ်လီၤက့ၤပသးလီၤနီၤ. တၢ်ကစံၣ်ညီၣ်ပှၤဒ်ပတၢ်ရူၢ်တၢ်သဲးအလံာ်, ဒီးတၢ်ကစံၣ်ညီၣ်ပှၤဒ်လံာ်မူ, ဒီးဒ်လံာ်စီဆှံ, ဒီးဒ်ပတၢ်အိၣ်မူတနံၤဘၣ်တနံၤတၢ်ကွဲးအသးအဃိဒီး, တၢ်ကါဒိၣ်ကတၢၢ်န့ၣ် မ်ပကဆိကမိၣ်က့ၤအီၤလံာ်တုၤလံာ်တီၤလၢတနံၤဘၣ်တနံၤလၢပအိၣ်ဖျဲၣ်ဒီး တုၤလၢပဆိကမိၣ်က့ၤပတၢ်အိၣ်မူန့ၣ်ဒီး တုၤလၢဆၢကတီၢ်နၣ်ရံၣ်ခဲအံၤန့ၣ် ပတၢ်အိၣ်မူခါဆူညါကမၤအသးဒ်လဲၣ်န့ၣ် ပမ့ၢ်ကွၢ်က့ၤလၢလံာ်စီဆှံဒီးအဆၢဖျါဝဲဒၣ်လီၤ. ဒီးတၢ်ကတိၤလၢခံန့ၣ် အဲၣ်ဒိးဖးလံာ်စီဆှံတဆၢလၢအမ့ၢ်ဝဲဒၣ် 1 မိၤၡ့အဆၢဒိၣ် 2 အဆၢဖိ 17 နီၤ. 1 မိၤၡ့အဆၢဒိၣ် 2 အဆၢဖိ 17 တဲဝဲဒၣ်, မ့မ့ၢ်တၢ်သ့ၣ်ညါတၢ်ဂ့ၤဒီးတၢ်အၢအသ့ၣ်တထံၣ်န့ၣ် အီၣ်အသၣ်တဂ့ၤ. အဂ့ၢ်ဒ်အံၤ, မုၢ်တနံၤလၢနကအီၣ်န့ၣ် သံဒီးနကသံလီၤ. ဘၣ်မနုၤအဃိ ကစၢ်ယွၤတ့လီၤပှၤကညီဝံၤဒီး ပာ်လီၤဝဲဒၣ်တၢ်သိၣ်တၢ်သီဖိထဲတဘီလဲၣ်. ကစၢ်ယွၤအဲၣ်ဒိးဒုးသ့ၣ်ညါပဝဲသ့ၣ် အတၢ်ဘၣ်တ့ကိးဂၤဒဲးလၢ တၢ်လၢပှၤကညီန့ၣ် တၢ်သိၣ်တၢ်သီမ့ၢ်အိၣ်ထဲတဘီနာ်က့ လူၤထွဲဝဲတန့ၢ်လံၤတက့ၢ်ဘၣ်န့ၣ် အဲၣ်ဒိးဒုးသ့ၣ်ညါဝဲအဃိဒီး ဟ့ၣ်လီၤဝဲဒၣ်တၢ်သိၣ်တၢ်သီဖိထဲတဘီဖိလီၤ. ဒီးတနံၤညါအံၤ ဒ်ကစၢ်ယွၤအတၢ်တိာ်အသိးလီၤ, မိၢ်ဒိၣ်ပၢ်ဒိၣ်သ့ၣ်တဖၣ်စ့ၢ်ကီး လူၤထွဲတကဲဘၣ်. တဘၣ်တီၢ်ဒ့ၣ်တီၢ်ကမၣ်မိၢ်ဒိၣ်ပၢ်ဒိၣ်ဒံး, နၤဒီးယၤပမ့မ့ၢ်မိၢ်ဒိၣ်ပၢ်ဒိၣ်စ့ၢ်ကီး ပလူၤထွဲတကဲစ့ၢ်ကီးဘၣ်. ဘၣ်မနုၤအဃိလဲၣ်, ယွၤအတၢ်ဘၣ်တ့န့ၣ်ကဘၣ်မ့ၢ်ဒၣ်အသးစဲဘူးဒီးယွၤလီၤ. ယွၤအတၢ်ဘၣ်တ့န့ၣ်လၢအတၢ်ဂ့ၤတၢ်ဝါအဃိ မၤတၢ်မနုၤမးတသ့ဘၣ်တန့ၢ်ဘၣ်န့ၣ် တနံၤညါအံၤကစၢ်ယွၤအဲၣ်ဒိးဒုးသ့ၣ်ညါပှၤ အဃိဒီးဟ့ၣ်လီၤဒၣ်ဝဲတၢ်မၤလိာ်ဖိထဲတဘီဖိလီၤ. အဝဲအံၤန့ၣ် အဲၣ်ဒိးပာ်ဖျါထီၣ်ဝဲဒၣ် မ့ၢ်ဒၣ်လၢယတၢ်အဲၣ်သုအဃိ သုမၤန့ၢ်တၢ်အုၣ်က့ၤခီၣ်က့ၤသ့လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ သုမူထွဲတၢ်သိၣ်တၢ်သီတသ့ဘၣ်. အဃိဒီးတနံၤညါအံၤ ယွၤပှၤဂီၢ်မုၢ်, နမ့ၢ်အိၣ်လၢတၢ်ဘူၣ်တၢ်ဘါဒ်လဲၣ်အပူၤန့ၣ် တၢ်သိၣ်တၢ်သီတဘီတကးဘၣ်. အိၣ်လၢအကယၤဒီးအကယၤသ့ၣ်တဖၣ်ဒီး တလၢာ်စ့ၢ်ကီးဘၣ်. လၢာ်တန့ၢ်ကတၢၢ်တသ့ဘၣ်. နကမၤဒ်လဲၣ်, နကမၤဒ်လဲၣ်. တနံၤညါအံၤ ကစၢ်ခရံာ်သ့ၣ်ညါဝဲလၢ နမ့ၢ်ယတၢ်ဘၣ်တ့လီၤ. နမူထွဲဒ်နတၢ်ဂ့ၤတၢ်ဝါတန့ၢ်ဘၣ်အဃိဒီး ဟဲအုၣ်က့ၤခီၣ်က့ၤနၤဝံၤလံ. အဃိဒီးတနံၤညါအံၤနီၤ အုၣ်က့ၤခီၣ်က့ၤပှၤဝံၤဒီးက့ၤထီၣ်လၢမူခိၣ်ဒီးနဆိကမိၣ်ဝံၤလံဧါ, တဝံၤဘၣ်. တနံၤညါအံၤ မုၣ်ကီၤလံၢ်န့ၣ် လဲၤလၢကစၢ်ယွၤအအိၣ်ဒီးဃ့ပသးသမူဒီး တီၢ်ဒ့ၣ်တီၢ်ကမၣ်ပှၤ 9 နၣ်ရံၣ်ကိးဆၢကတီၢ်ဒဲးလီၤ. ဘၣ်ဆၣ်သနာ်က့ဒီး ကစၢ်ယွၤန့ၣ်ကွၢ်လီၤဝဲဒၣ်အဖိခွါယ့ၣ်ၡူးခရံာ်လၢအအိၣ်လၢအစုထွဲဒီး အဖိခွါတဲဝဲဒၣ် ယပာ်စီဆှံဃာ်ယသးလၢအဝဲအဂီၢ်ဝံၤလံန့ၣ် ပမၤကမၣ်ဘၣ်တၢ်နာ်က့ဒီး တၢ်ပျၢ်ပတၢ်ကမၣ်န့ၣ် ကစၢ်ယွၤအတၢ်အဲၣ်ပှၤထဲန့ၣ်တဘၢဘၢအံၤနီၤ, ထဲန့ၣ်တဘၢဘၢအံၤနီၤ. ယိၤဟၣ် 17 အဆၢဖိ 19 ဒီး ယအိၣ်လၢပၢ်အစုထွဲဒီး ယပာ်စီဆှံ ပမၤကမၣ်တၢ်တဘျီလၢ်လၢ်န့ၣ် မုၣ်ကီၤလံၢ်လဲၤလၢကစၢ်ယွၤဒီး နထံၣ်ဧါ နဖိခွါဝဲအံၤမၤကမၣ်တၢ်လံ. ပၢ်ကွၢ်လီၤဝဲဒၣ်အဖိခွါလၢစုထွဲန့ၣ် အဖိခွါတဲဝဲဒၣ် ယပာ်စီဆှံသးလၢယဂီၢ် အဝဲစူၢ်က့ၤနာ်က့ၤ လၢပှဲၤထဲန့ၣ် လၢပှဲၤထဲန့ၣ် ကစၢ်ယွၤအတၢ်အဲၣ်ပှၤ ဒိၣ်ထဲန့ၣ် ထီထဲန့ၣ် ယိာ်ထဲန့ၣ်နီၤ. အဃိဒီးမုၢ်တနံၤညါ အဃိဒီး ခဲက မုၢ်နံၤလၢကစံၣ်ညီၣ်ပှၤကန့ၣ် ပက့ၤကွၢ်တဘျီဃီဒီး တစံၣ်ညီၣ်ကမၣ်တၢ်ဘၣ်န့ၣ် ပကလီၤတူာ်လိာ်အသပှၢ်ကတၢၢ်လီၤ. အဃိဒီးဆၢကတီၢ်နၣ်ရံၣ်ခဲအံၤန့ၣ် မ့ၢ်ဝဲဒၣ်ဆၢကတီၢ်အဂ့ၤကတၢၢ်လၢ ပကဘၣ်အၢၣ်လီၤဒီးတူၢ်လိာ်ဝဲဒၣ် တနံၤညါအံၤကစၢ်ယ့ၣ်ၡူးခရံာ်လၢအတၢ်မၤန့ၢ်ပှၤနီၤ. မ်ပသုတသးဘဲၣ်ဒီးနီၤ, မ်ပကကွၢ်ကဒါက့ၤပတၢ်မၤသ့ၣ်တဖၣ် ပမၤန့ၢ်ဧါ, သ့ၣ်ညါထဲတဘီပမၤတန့ၢ်ဘၣ်, ထဲတဘီလၢ 2 မိၤၡ့ အဆၢဒိၣ် 7 အဆၢဖိ 17 ဒၣ်လဲာ် ပမၤအီၤတန့ၢ်ဘၣ်. အဃိသတးဒီး အဂၤအါဘီန့ၣ်တဘၣ်ထၢနုာ်လၢနခိၣ်နူာ်ပူၤတဂ့ၤ. ကျဲအိၣ်တ့ၢ်ထဲတဘိလၢ မ့ၢ်လၢနမၤတန့ၢ်ဘၣ်, နမၤမ့ၢ်န့ၢ်စ့ၢ်ကီး ကစၢ်ယွၤတဆှၢလီၤအဖိခွါလၢဟီၣ်ခိၣ်ဘၣ်. မ့ၢ်လၢပမၤတန့ၢ်အဃိဒီး ကစၢ်ယွၤညိကွံာ်မူခိၣ်ဒီးဟဲလီၤလၢဟီၣ်ခိၣ်ဒီးအုၣ်က့ၤခီၣ်က့ၤပှၤ. အဃိဒီးတနံၤညါအံၤ မ်ပကကွၢ်ကဒါက့ၤ ပတၢ်အိၣ်မူလီၤတံၢ်လီၤဆဲး, ဒီးပကသ့ဆိကမိၣ်က့ၤကစၢ်ခရံာ်အတၢ်အဲၣ်ပှၤ ကိးဆၢကတီၢ်ဒဲးန့ၣ် ပတလၢတပှဲၤတဂ့ၤတဝါဘၣ်, ပမၤကမၣ်ဘၣ်တၢ်ကိးဆၢကတီၢ်ဒဲးလီၤ. ဘၣ်ဆၣ်ဖဲပမၤကမၣ်တၢ်တဘျီလၢ်လၢ်န့ၣ် မုၣ်ကီၤလံၢ်ဒီးအခ့အပှၤန့ၣ် လဲၤလၢကစၢ်ယွၤဒီးတီၢ်ဒ့ၣ်တီၢ်ကမၣ်ဝဲတဘျီဃီလီၤ. ဘၣ်ဆၣ်တုၤကစၢ်ယွၤကွၢ်လီၤဝဲန့ၣ် ထံၣ်ဝဲကစၢ်ခရံာ်တဘျီဃီန့ၣ် ဘၣ်တၢ်ပျၢ်ပတၢ်ဒဲးဘးထဲန့ၣ်တဘၢဘၢ ယွၤလၢအအဲၣ်ပှၤနီၤ, ယွၤလၢအအဲၣ်ပှၤဒီးသးအိၣ်ပှၤ. အဃိဒီးတနံၤညါအံၤ လၢပတၢ်အိၣ်မူအပူၤန့ၣ် မ်ပကကွၢ်ကဒါက့ၤလီၤက့ၤပသး တၢ်ဂ့ၢ်တၢတမံၤလၢပတူၢ်လိာ်ခရံာ်ဝံၤလံဧါ, ဒီးတၢ်ဂ့ၢ်ခံမံၤတမံၤန့ၣ် ပဒိးပၢသးလၢယွၤသးစီဆှံကစီဒီဧါ, ဒီးတၢ်ဂ့ၢ်သၢမံၤတမံၤလၢအမ့ၢ်ဝဲဒၣ်မ့ၢ်ပစိာ်အတၢ်သးခုကစီၣ်ကစီဒီဧါ. အဝဲအံၤန့ၣ်မ့ၢ်ဝဲဒၣ်ပကဘၣ်ကွၢ်ကဒါက့ၤပတၢ်မၤဖိကိးဆၢကတီၢ်ဒဲး ယဘၣ်သူၣ်ဘၣ်သး ပသရၣ်ဒိၣ်အဲၣ်လီၤလၢတဲဝဲဒၣ်လၢ ကျောက်ဖြစ်ရုပ်ကြွင်း အတၢ်ဂ့ၢ်ဖိန့ၣ် အဃိဒီး အတၢ်ကတိၤဖိတဘီန့ၣ် အိၣ်လၢယသးအပူၤထီဘိလီၤ. အဃိဒီး ယၤနာ်က့ယအဲၣ်ဒိးသံဒၣ်လၢယစံၣ်တဲၤတဲလီၤတၢ်အခါလီၤမး. ပစံၣ်တဲၤတဲလီၤ တမ့ၢ်လၢပစံၣ်တဲၤတဲလီၤလၢပျဲၢ်စီၤကီၢ် ပတၢ်စံၣ်တဲၤတဲလီၤအလီၢ်သ့ၣ်တဖၣ်န့ၣ် အိၣ်ဝဲဒၣ်လၢပကခိၣ်ပှဲၤအါဒိၣ်မးလီၤနီၤ. ဖဲယစံၣ်တဲၤတဲလီၤတၢ်အခါ ပှၤမုၢ်မၤသံယၤမ့ၢ်ဂ့ၤ, ဖဲယစံၣ်တဲၤတဲလီၤတၢ်အခါ ကဘီယူၤမ့ၢ်တ့ၢ်လီၤဘိမ့ၢ်ဂ့ၤ, ဖဲယစံၣ်တဲၤတဲလီၤတၢ်အခါ ဟီၣ်ခိၣ်ဟူးမ့ၢ်ဂ့ၤ ထံဒိၣ်မ့ၢ်ဂ့ၤ ယအဲၣ်ဒိးသံဒၣ်ဒ်န့ၣ်လီၤမးနီၤ. အဝဲအံၤတမ့ၢ်တၢ်ကလီကလးတခါဘၣ်နီၤ. မ့ၢ်တၢ်တခါလၢ record ဖးဒိၣ် သက်သေ ဖးဒိၣ်တခါနီၤ. သက်သေ ဝဲအံၤန့ၣ် မ်ပသုတသးပ့ၤနီၣ်ဒီး အဃိဒီး ပသးသမူအကတၢၢ်ဖိလၢအကဟးထီၣ်န့ၣ် မ်ကဟးထီၣ်ဒၣ်ဝဲလၢ ပတဲဘၣ်ပှၤတၢ်ခံးဖိတဂၤလၢ တၢ်သးခုကစီၣ်အခါတက့ၢ်. မ်ပကကွၢ်ကဒါက့ၤပတၢ်ဖံးတၢ်မၤ မ့ၢ်ဒၣ်ပတၢ်ဒုးသ့ၣ်နီၣ်လီၤပသးလၢတၢ်အဲၣ်တၢ်ကွံနီၢ်နီၢ်အပူၤလၢမုၢ်ဂီၤနၣ်ရံၣ်လီၤ. ယွၤကဆိၣ်ဂ့ၤကလုၢ်ကထါ ဒီးယွၤပှၤဂီၢ်မုၢ်ကိးဂၤဒဲး ကကတီၤက့ၤသးပာ်သူၣ်ပာ်သးဒီးအၢၣ်လီၤတူၢ်လိာ်ခရံာ်တက့ၢ်. တၢ်ဘျုးဒိၣ်မးလီၤ.